လါနိၣ်ဝ့ဘၢၣ် 27 သီနံၤ လၢပကိကီၢ်ခီ ကီၢ်ရ့ၣ်သးယၣ်ဝတံၣ် ကီၢ်ဆၣ်မ့လး ပကိရိမးပူၤ သုးကီၣ်ကးအသုးကျိၤလၢဟဲထီၣ်ဖဲ ခးက့ၣ်ကစၢၢ်ဖီခိၣ် ဃုာ်ဒီးဂံၢ်ဘါ 80 ဂၤဃၣ်ဃၣ်ပာ်ဃုာ်သုးကျိၤန့ၣ် PDF ကလံၤထံးသုးဟီၣ်ကဝီၤဒ့ ကီၢ်ရ့ၣ်သးယၣ်ဝတံၣ်သုးရ့ၣ် 3812 သုးဒ့ 5 ထုးအီၤဒီးမ့ၣ်ပိၢ်ဖဲ အူတလီတီၢ်ကပၤအဂ့ၢ် ဘိးဘၣ်ပာ်ဖျါဝဲလီၤ. တၢ်ထုးအီၤလၢမ့ၣ်ပိၢ်တဘျီအံၤ သုးကီၣ်ကးသုးဖိသံဝဲ 40 ဂၤဒီး ဘၣ်ဒိဝဲ 15 ဂၤအဂ့ၢ် တဲဝဲလီၤ. ဖဲတၢ်ထုးလၢမ့ၣ်ပိၢ်တကတီၢ်ဃီ ခံကပၤတၢ်ခးလိာ်သး 8 မံးနံး 30 ဃၣ်ဃၣ်ဝံၤလီၢ်ခံ PDF သုးဖိတဂၤဘၣ်ဒိဝဲအဂ့ၢ်ပာ်ဖျါဝဲလီၤ. PDF ကလံၤထံးသုးဟီၣ်ကဝီၤန့ၣ် တနွံအတီၢ်ပူၤ သုးဂ့ၢ်ဝီတၢ်ဟူးတၢ်ဂဲၤတဖၣ် ထံဖိကီၢ်ဖိကမျၢၢ်ကသ့ၣ်ညါဘၣ်အဂီၢ် ဖဲလါနိၣ်ဝ့ဘၢၣ်အသီ 30 နံၤစ့ၢ်ကီး ဘိးဘၣ်ရၤလီၤတၢ်ကစီၣ်န့ၣ်လီၤ. တနွံအတီၢ်ပူၤ ပာ်ဖှိၣ်ဒုးသကိးတၢ်ဒီး သိၣ်မှံၤကရၢတၢ်ဒုးတဖၣ်န့ၣ် ဖဲလါနိၣ်ဝ့ဘၢၣ် 23 သီနံၤတုၤ 29 သီနံၤ သုးကီၣ်ကးအသုးကျိၤတဖၣ် အသုးဖိအိၣ်တၢ်လီၢ်တဖၣ် PDF သုးပာ်ဖှိၣ်တဖၣ် လဲၤဒုးဝဲအိၣ် 27 ဘျီဝံၤ တၢ်ဒုးအပူၤ သုးကီၣ်ကးအသုးဖိသံဝဲ 52 ဂၤအဂ့ၢ်ပာ်ဖျါဝဲလီၤ. ကလံၤထံးသုးဟီၣ်ကဝီၤ PDF သုးဒီး သိၣ်မှံၤသုးပာ်ဖှိၣ်တဖၣ် ပာ်ဖှိၣ်ထီၣ်သးဝံၤ တုၤထီဒါသုးကီၣ်ကးအသုးလၢကျဲအကလုာ်ကလုာ်ဒီး ကီးတရံး ရၤမတံ အ့ရှၢကျဲမုၢ်တကပၤ သုးကီၣ်ကးဆှၢတၢ်အီၣ်အဂီၢ်ကျဲတဖၣ် ဒီးသုးတၢ်မၤစၢၤကျဲတဖၣ် လူၤကဝီၤကးတံာ် ဒုးဝဲအိၣ်အဂ့ၢ်ပာ်ဖျါဝဲလီၤ. တနွံတီၢ်ပူၤ တၢ်ဘိးဘၣ်ရၤလီၤအပူၤ ပာ်ဖျါဝဲလၢ တၢ်ပၢၢ်ဆၢသုးပာ်ဖှိၣ်တကပၤ ဘၣ်သံခံဂၤဝံၤ ဘၣ်ဒိလွံၢ်ဂၤအဂ့ၢ် တဲဝဲန့ၣ်လီၤ.